တဲကြီတၢ်မ့ၢ်ယဟးအုၣ် တဲကဘျံးကဘျၣ်တၢ်မ့ၢ်ယဟးအူယူၤယကိးဧါန့ၣ် သံကွၢ်ဝံၤမးဟဲတဲယၤမးနီၤ. သုမ့ၢ်ဟဲတဲနာ်က့ ယဖးသု comment ကိးဂၤဒဲးလီၤ. ယတဖးဘၣ်တမ့ၢ်ဘၣ် ယဖး ယတစံးဆၢသုဘၣ်ဟီ ယအိၣ်ခိးလၢသုကပာ်ဖျါထီၣ်သုတၢ်မ့ၢ်တၢ်ဒ်လဲၣ်မးနီၤ. ဒီးန့ၣ် ခဲခဲအံၤန့ၣ် ယကတဲဘၣ်သုဒီးလၢ တၢ်လၢအလဲၤအဘျီဘျၣ်လိာ်သး ခိၣ်နၢ်လၢအဂ့ၤတဂၤန့ၣ် လၢယနီၢ်ဆံးခါန့ၣ် တိၢ်နီၣ်ဘၣ်ယမိၢ်တဲပျးက့ၤယၤမးနီၤ လၢသုးက့ခံ သုးခိၣ်တဂၤမံၤလၢ ခရံာ်ဘိ ပှၤလၢအိၣ်ဝဲလၢစံၣ်သၢမ့ၢ်လး သုးက့ခံန့ၣ် ကသ့ၣ်ညါဝဲကနၢ်ဟူဘၣ်ဝဲလီၤ. ဒီးသုးက့လၢအဂၤန့ၣ် သုးခိၣ်သုးနၢ်သ့ၣ်ကသ့ၣ်ညါဝဲလီၤ. အဝဲစူးကွံာ်သးလၢယသံလံ. အဝဲန့ၣ်ခိၣ်နၢ်လီၤကွၢ်လိဧါ ဂ့ၤဧါတဂ့ၤဧါန့ၣ် ပယီၤ ရှ့ၣ်လ့လိ ပယီၤကၠိဖိသ့ၣ်ဟဲထီၣ် ဖဲန့ၣ်ခါန့ၣ် တၢ်အိၣ်သးန့ၣ်တဂ့ၤဘၣ်န့ၣ်ဧါ ပယီၤကၠိဖိသ့ၣ်ဟဲထီၣ်ကံၣ်လီၤ. အဝဲဒၣ်အပှၤသုးဖိန့ၣ် ထံၣ်ဝဲဒၣ် အန့ၣ်မးဒုၣ်ဒါအပှၤကလုာ်နီၤန့ၣ် ပှၤသုဖီအီၣ်မ့ၤဖီအီထံဝံၤလံနီၤ ကအီၣ်လီၤ. ပယီၤကၠိဖိစၢန့ၣ် ဟဲထီၣ်လီၤဒီး တဲဝဲအပှၤသ့ၣ်န့ၣ် အဒုးအီၣ်ဆိဝဲဒၣ်လၢ အဒုၣ်ဒါအပှၤကလုာ်စၢန့ၣ် ဒုးအီၣ်ဆိဝဲဒၣ်ဘျဲဘျဲနီၤ တၢ်အီၣ်ဝံၤ အီၣ်ဝံၤန့ၣ် အဝဲတတဲနီတမံၤဘၣ် အသုအီၣ်ဝံၤလီၤဒီး အဝဲဒၣ်အပှၤသုးဖိကိးလီၤက့ၤသး တပၢၤခံဒးမ့ၤကိၢ်ဘီ ကသူကိၢ်ဘီန့ၣ် ခွ့ၣ်ခွးအဲးက့ၤဝဲဒၣ်နီၤ လီၤဒီးလူလီၤဝဲထံ လီၤချီထီၣ်က့ၤဝဲဒ်သိးကသူထံနီၤ ဒ်သိးမ့ၤချီ လီၤအီၣ်တကိးအပျဲၢ်အဘီၣ်န့ၣ် တတဲအါတၢ်နီတမံၤဘၣ်နီၤ အီၣ်တကိးဒီးအပျဲၢ်အဘီၣ်လီၤ. အရ့အပျဲၢ်အဘီၣ်ဒ်သိးအသကိးလီၤ. အပျဲၢ်အဘီၣ်ဒီးပာ်ကဲအီၤမး ပာ်တၢ်ကဲသုးခိၣ်လၢအဂ့ၤတဂၤဒီး တၢ်အဲၣ်အီၤပာ်ကဲအီၤ နဝံသးအဝဲတဲ ရ့ဝဲဒ်သိး ဒီပုၢ်ဒီဝဲၢ်လီၤ. ရ့သိးဒီပုၢ်ဒီဝဲၢ်လီၤ. ခိၣ်နၢ်ဒ်န့ၣ်ဂၤန့ၣ် လၢယနီၢ်ဆံးခါန့ၣ် ယနီၣ်ဝဲန့ၣ်မး ယမိၢ်တဲဝဲလီၤဒီး နကဲဖိသၣ်မးန့ၣ် တၢ်ဒ်န့ၣ် နနၢ်ဟူဘၣ်န့ၣ် နမဲာ်ထံ နထ့တန့ၢ်ဘၣ်မး လီၤသးဟးဂီၤလီၤသးဘၣ်ဒိမး. ခိၣ်နၢ်ဂ့ၤဒ်န့ၣ်အိၣ်န့ၣ်န့ၣ် ဘၣ်မနုၤဃိ ပတတဲအဂ့ၢ်ဘၣ်လဲၣ်မးနီၤ. အဃိန့ၣ် ခဲကဲယကစးထီၣ်တဲအါထီၣ်ဘၣ်ဃးခိၣ်နၢ်လၢအဂ့ၤသ့ၣ်တဖၣ်အဂ့ၢ်နီၤ လၢပလီၤကွၢ်လိသ့ၣ်တဖၣ်အဂ့ၢ် တၢ်မၤသးယတဝံၤဒံးဘၣ် ခိၣ်နၢ်လၢအတဂ့ၤဘၣ်န့ၣ် ယကယါသုဒံး ယကဟဲက့ၤလၢသုဒံးမးနီၤ ခိၣ်နၢ်လၢတဂ့ၤဘၣ်န့ၣ် လီၤလၢအပူၤကွံာ်ဝံၤန့ၣ် သုးခိၣ်ခရံာ်ဘိနီၤ မ့တမ့ၢ်အပှၤကလုာ်ဘၣ် အဒုၣ်ဒါကလုာ်မးန့ၣ် ကွဲးတ့ၢ်က့ၤအဂ့ၢ်နီၤ ပာ်ကဲအီၤဒံး အမံၤတဖျၢၣ်န့ၣ်န့ၣ် လၢသုးက့ခံန့ၣ် သုမ့ၢ်အဲၣ်ဒိးသ့ၣ်ညါ ပှၤလၢသုးက့ခံစဲန့ၣ် သုမ့ၢ်သ့ၣ်ညါအီၤန့ၣ်မး ဟဲ comment လီၤအဂ့ၢ် ဟဲတဲအတၢ်စံၣ်စိၤတဲစိၤတကဲး ဟဲကွဲးလီၤ ယဖးမုာ်တပှၢ် ခိၣ်နၢ်ဒ်န့ၣ်အဂ့ၢ်န့ၣ်နီၤ တလဲၤတၢ်ဆၢကတီၢ်ဘၣ် ယအဲၣ်ဒိးဖးဒီနံၤန့ၣ်ဖးမုာ်လီၤ လီၤသူၣ်မံသးမုာ်မးနီၤ ပှၤဒ်န့ၣ်န့ၣ် ဒီးလၢအဂၤတခါန့ၣ် ဖံအိၣ်တဂၤ အိၣ်ဖဲနီၣ်ဝ့ကီၢ်ပူၤလီၤ အိၣ်ဖဲသဝီတဖျၢၣ်ဃီဒီးယၤလီၤ ဘၣ်တနံၤန့ၣ် ဆ့ၣ်နီၤအီၣ်မ့ၤ အီၣ်ဝဲကသူဘျဲဘျဲ မ့ၤဘျဲဘျဲအီၣ်ဝဲညါ လီၤဒီး တဲဝဲဒၣ်လၢအနီၢ်တဂၤန့ၣ် ယဖိပၢ်ဧၢ, နဲနသံန့ၣ် လီၤသၣ်ဝံၤလီၤဘဲဆိက့ဆါဘီနီၤ, လီၤဒိလၢမ့ၤ, ယဲဒုး ယအိၣ်မူဘၣ်န့ၣ် ယအီၣ်ဘၣ်ဝံၣ်ဝံၣ်ဘဲဘဲနီၤ, နမ့ၢ်အိၣ်ဘၣ်ဒီး ပှၤဒ့ဒုး တၢ်ကတိၤဒ်န့ၣ်န့ၣ် နဆိကမိၣ်သးဘၣ်, အဝၤန့ၣ် ဖံဂၤန့ၣ် အဝၤန့ၣ်သံန့ၣ် တမ့ၢ်လီၤတိၢ်လီၤဆီဘၣ်, ယကတဲဘၣ်သုအသံဒ်လဲၣ်, လဲၤလၢတၢ်မဲာ်ညါ ဟ့ၣ်လီၤသးလၢခိၣ်နၢ်ဂီၢ်, ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်, ဟ့ၣ်လီၤသးသမူလၢလၢပှဲၤပှဲၤ, တုၤလၢဆိက့လီၤန့ၣ် တၢ်တကွၢ်ထွဲက့ၤအီၤဘၣ်နီၤ, တၢ်အီၣ်တၢ်အီဒ်သိးယတဲန့ၣ် ကိၢ်ဒီအိၣ်ဒီဒူၣ်, ကိၢ်ဒီအိၣ်ဒီ တၢ်အီၣ်အိၣ်ဒီဒူၣ်, တၢ်သးလဲၤဃ့အမါဒီး ဖံဂၤန့ၣ်လဲၤဃ့ တၢ်အီၣ်ဝံၣ်တၢ်အီၣ်ဘဲမး, ကိၢ်ဖိနီဖိတဘျီလဲၤဃ့ဝဲဘူၣ်, ခံလီၤဘျီန့ၣ် ကဃ့ဝဲန့ၣ် တၢ်တဲအီၤလၢတအိၣ်လၢၤဘၣ်, ဃ့ဝဲဒီးတဘူၣ်လၢၤယဲဘၣ်, တၢ်အိၣ်ဒီဒူၣ်ဒီးတဲတအိၣ်လၢၤဘၣ်လၢနပှၤသုးဖိဆိက့ကသံလီၤန့ၣ်နီၤ, ပှၤလၢဟ့ၣ်လီၤသးထဲနဆိက့ဘၣ်သးအီၣ်တၢ်န့ၣ် ဘၣ်သးပှၤဆိက့န့ၣ်ဘၣ် အဲၣ်ဒိးအီၣ်တၢ်ဝံၣ်တၢ်ဘဲတစဲးတမှဲၤဒီး ဒ်သိးပသ့ၣ်ညါတၢ်လီၤမး, ပမ့ၢ်ဆိက့န့ၣ် ပအဲၣ်ဒိးအီၣ်တၢ်မုာ်မုာ်နီၢ်နီၢ်န့ၣ် တၢ်တအိၣ်ဘၣ်အဖီခိၣ်နီၤ, လၢခံန့ၣ် လၢတၢ်ဆိက့နး ဒီးတအီၣ်ဘၣ်တၢ်ဝံၣ်တၢ်ဘဲသံ တုၤလၢဖံဟဲတုၤလၢနီၣ်ဝ့လီၤဒီး အီၣ်ဘၣ်တၢ်ဝံၣ်တၢ်ဘဲလီၤသ့ၣ်နီၣ်ဂ့ၤ အဝၤန့ၣ် ဆိကမိၣ်ဝဲလီၤတဲတဂၤန့ၣ် အဝၤလၢအိၣ်လၢအဃၢၤနၢ်ဟူဘၣ်န့ၣ် တဲတၢ်မၤတထီၣ်လၢၤဘၣ်နီၤ, မဲာ်ထံလီၤ ဒီးအိၣ်ဘှံး အဃိန့ၣ် လၢတၢ်ဒ်အံၤအဃိန့ၣ် ယတဲတၢ်လၢယတဲ ဒီးယမၤတၢ်လၢယမၤ လီၤသးဘၣ်ဒိတပှၢ်ဒၣ် အန့ၣ်မးန့ၣ် ဖံတဂၤန့ၣ်နီၤ တၢ်ပၢၢ်ဆၢသးသဟီၣ်န့ၣ်အိၣ်ဒံးနီၤ, ခိၣ်နၢ်န့ၣ် တဂ့ၤဘၣ်န့ၣ်အိၣ်မး အတဂ့ၤဘၣ်န့ၣ်အိၣ် အဂ့ၤနာ်အိၣ်က့ၤ အဃိန့ၣ် လၢအ hope နီၤ အတၢ်မုၢ်လၢ်လၢခိၣ်နၢ်ဒီးထံဖိကီၢ်ဖိဒီး သုးမုၢ်သံၣ်ဘိလၢအဂ့ၤသ့ၣ်တဖၣ်န့ၣ်အိၣ်ဒံးအဃိန့ၣ် ယမ့ၢ်က့ၤလီၤတဘျီလၢ်လၢ်န့ၣ် အဝဲဆှၢလီၤတၢ်မၤစၢၤလီၤ. နဆိကမိၣ်သးဝဲ နဝၤသံလၢတၢ်ပၢၢ်ဆၢလၢခိၣ်နၢ်တဂ့ၤဘၣ်အဃိနီၤ လၢဃ့အီၣ်တၢ်တစဲးပှၤတဒုးအီၣ်ဘၣ်အဃိန့ၣ် မ့မ့ၢ်နၤန့ၣ် နသးကဆူၣ်ထဲဒံးဧါမး. နဆိကမိၣ်သးလၢ နအိၣ်သးဝဲလၢဖံတဂၤန့ၣ်အလီၢ်န့ၣ် ဖိအိၣ်တ့ၢ်ဖိၣ်ဃဲနီၤ ပၢ်မၤတ့ၢ်တၢ်ပၢၢ်ဆၢ နမ့ၢ်အိၣ်ဘၣ်လၢအသုလီၢ်န့ၣ် နကတူၢ်ဘၣ်ဒ်လဲၣ်နီၤ. အဃိန့ၣ် တချုးသုအိးထီၣ်သုကိာ်ပူၤဘၣ် ပှၤမျးကယၤ 23% မးနီၤ တချုးသု comment တၢ်လၢလီၤရၢလီၤစၢၤဘၣ် နကနၣ်မဲာ်ထံ ဒီးဒိသူၣ်ဒိသး ပှၤတဂၤလၢ ခိၣ်နၢ်တဂၤလၢ နအဲၣ်အီၤန့ၣ်အဲၣ်အီၤမး အဲၣ်အီၤန့ၣ်ကွၢ်အတၢ်သကဲးပဝး တၢ်အိၣ်သးခဲလၢာ်ကၠီ တချုးနဟးတဲခိၣ်နၢ်လၢအဂၤဘၣ်န့ၣ် ကွၢ်ဆိပှၤတဂၤလၢနပိာ်အခံန့ၣ် မ့ၢ်အကျဲလိၤဧါတလိၤဧါ ဘျၢဧါတဘျၢဧါနီၤ. တၢ်သံကွၢ်လၢယမၢသုသံကွၢ်စ့ၢ်န့ၣ် သုသံကွၢ်စ့ၢ်ဝဲဒီးသုကန့ၢ်တၢ်စံးဆၢဒ်လဲၣ်. အဝဲမ့ၢ်ထံၣ်ဝဲဒၣ် တၢ်ဂီၤမူတခါအံၤဒီး မ့ၢ်အကစံးဆၢဝဲဒ်လဲၣ် အကဆိကမိၣ်ဝဲဒ်လဲၣ်န့ၣ် ဒီးတၢ် information လၢအိၣ်လၢယအိၣ်န့ၣ်ဒီဒူၣ်န့ၣ်နီၤ လၢယတအဲၣ်ဒိးတဲဒံးဘၣ် ယကပာ်ဃာ်ဒံး. မ့မ့ၢ် ယမ့ၢ်တမ့ၢ်ဘၣ်ဖုးယၤနီၤ ယ social media platform မ့ၢ်တဒိၣ်ထဲအံၤဘၣ်န့ၣ်နီၤ တဲသိးဒိၣ်ခဲခဲအံၤန့ၣ် ပှၤမၤသံယၤဖးအံၤလံ. ယမ့ၢ်အိၣ်လၢကီၢ်ပူၤန့ၣ် မ့ၢ်တဲဒၣ်ဒ်သိးယတဲခဲန့ၣ်မ့ၢ်နီၤ ပှၤန့ၣ်တမ့ၢ်ပှၤအါဂၤဘၣ်နီၤ ပှၤလၢယတဲတဂၤန့ၣ်လီၤ ပှၤသံခီလီလၢအစုပူၤန့ၣ် မၤသံပှၤညီန့ၣ် လၢတၢ်ဒုးပျီဧါ လၢတၢ်ပျီပူၤဒီး ပှၤကၢဃာ်အစုဒီးမၤသံပှၤညီ ခးသံခီလီပှၤညီဧါနီၤ ဆိကမိၣ်ယဲ အလိၤန့ၣ် ဒးဘီကျိၤအိၣ်တဘိဘိဧါနီၤ ဒးဘီကျိၤန့ၣ် ပှၤသးပှၢ်ဒံးကနၢ်ပၢၢ်မး နကူးဒီဒီး အဝဲအီၤလဲၤအသးကဲအပူၤလီၢ်လီၤ ပဘၣ်ဆး ပှၤခးဘၣ်ကျိဒီး ဘၣ်ဖှဲးထုးထီၣ်ကျိချံဒီး ဘၣ်ဆးယၤန့ၣ် ဒးဘီကျိၤအိၣ်ဘိဘိဧါနီၤ သံကွၢ်စၢၤဘၣ်နီၤ တၢ်တစဲးန့ၣ်မ့ၢ်နီၤ ဒီးယအဲၣ်ဒိးတဲလၢခံကတၢၢ်န့ၣ် ယပှၤကလုာ်ပှၤကညီန့ၣ် အဝဲ အပျၢ်ဝဲတၢ်ကမၣ်ကဲမ့ၢ်နီၤ ပဝဲန့ၣ် ပပှၤကလုာ်အလုၢ်အပှ့ၤန့ၣ် very forgiving ပပျၢ်ဝဲတၢ်ကမၣ်ညီညီလီၤ ပနာ်အီၣ်ဝဲနၤညီညီလီၤ နာ်က့န့ၣ် ပသးပ့ၤနီၣ်တၢ်ဒ်တညီဘၣ်နီၤ ပတသးပ့ၤနီၣ်တၢ်ညီညီ Do the digging yourself. ဃုသ့ၣ်ညါလၢနနီၢ်ကစၢ်မ့ၢ်ယိာ် ဒီးတုၤလၢနသ့ၣ်ညါန့ၣ် နမ့ၢ်တနာ်ဘၣ်ဒီး လီၤသးကညီၤလၢနၤမ့ၢ်လီၤ. တနံၤအံၤဒီး ယအဲၣ်ဒိးတဲဆိပှဲၤပှဲၤအံၤ လၢခံတခီဒီး ပကခိးကွၢ်လၢတၢ်အိၣ်သးကမၤသးဒ်လဲၣ် comment bar န့ၣ်မ့ၢ်နီၤ ပှၤကပာ်ဖျါထီၣ်ပှၤနီၢ်တဂၤအတၢ်ပာ်သးဒီးပှၤနီၢ်တဂၤအတၢ်မ့ၢ်တၢ်ဒ်လဲၣ်န့ၣ် ပကခိးကွၢ်ဒီးဖးသကိး observe သကိး လီၤဒီး သုကသ့ၣ်ညါလီၤမ့ၢ်နီၤ တၢ်မ့ၢ်သးပာ်ဒ့ၣ်ပာ်ကမၣ်လိာ်သးတဂ့ၤ ခီဖျိလၢအသုတနၢ်ပၢၢ်ဘၣ်အဃိန့ၣ် ကတဲဘၣ်ဝဲဒ်န့ၣ် ကဆိကမိၣ်ဘၣ်ဝဲဒ်န့ၣ် အဃိန့ၣ် ဝံသးစူၤဘၣ်သု ယၤဒီးယကန့ၢ်ထံန့ၢ်ကီၢ် ယၤဒီးယပှၤကလုာ်အတၢ်မိၣ်န့ၢ်သးလီ လၢကန့ၢ်ထံန့ၢ်ကီၢ်န့ၣ် တၢ်ဘၢၣ်စၢၤန့ၣ် နမၤစၢၤယၤမ့ၢ်တသ့ဘၣ်န့ၣ် အိၣ်လၢယကျဲတဂ့ၤ ပၢဆှၢယၤ မ့တမ့ၢ်ပိာ်ယခံ နာ်သက့အိၣ်လၢယကျဲတဂ့ၤ မၤတံာ်တာ်ယကျဲတဂ့ၤ နမ့ၢ်ပာ်တံာ်တာ်ယကျဲဒီး တၢ်လၢယဘၣ်ဘျၢၣ်န့ၣ် ယကဘျၢၣ်လီၤမ့ၢ်နီၤ သူၣ်ဖံးဂီၤဖံး ဝါဖံးဘီဖံးဧါန့ၣ် စီၤလံၤခိၣ်တကးဘၣ်နီၤ စီၤကဒိတကးဘၣ် okay တၢ်ဘျုး တၢ်ဘျုး အိ မုၢ်ဆိးပၢၤနီၤ နံၤလၢဂ့ၤလၢယအိၣ်န့ၣ် ဒီးနဒုၣ်နဒါ တၢ်ဘျုး.